နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနၤညါပျီထီၣ်မုၢ်နၤယီၤတစဲးဖိ, ဒီးယဟံးန့ၢ်ဝဲဒၣ်တၢ်ကစီၣ်လၢ Manager Online နီၤ ကွဲးလီၤဝဲဒၣ်ဖဲတနံၤညါအံၤလီၤ ဖဲ 19/5/2022, ဒီးဖဲမုၢ်ဟါလီၤ 5 နၣ်ရံၣ် 1 ပနံးနီၤ မုၢ်ဃ့ၢ်လီၤ 1 ကပၤ, ဒီးတၢ်ကစီၣ်တခါန့ၣ် ခိၣ်တီကွဲးဒၣ်လၢယိၤကျိာ်ဒ်အံၤ တဲဝဲဒၣ်လၢ เริ่มพรุ่งนี้ เจรจาสันติภาพ พม่า มินอ่องหล่าย นัดคุยเป็นรายกลุ่ม နီၤ တဲဝဲဒၣ်လၢဂီၤအံၤလီၤ, လၢဂီၤအံၤလီၤ, ဒ်သိးဒီး မင်းအောင်လှိုင် ကွဲမုာ်ဝဲဒၣ်ကလုာ်ဒူၣ်သ့ၣ်တဖၣ်လၢကကတိၤသကိးတၢ်မုာ်တၢ်ခုၣ်လီၤစိၤလီၤထီ အစိၤစိၤအဃၣ်ဃၣ်တခါအံၤန့ၣ် တဲဝဲဒၣ်လၢဂီၤအံၤလီၤ, တၢ်ဆၢကတီၢ်ဘၣ်လံ, ဒီးတၢ်တဘျီညါအံၤန့ၣ် တၢ်ကစီၣ်န့ၣ်ကွဲးဝဲဒၣ်လၢ မင်းအောင်လှိုင် ကကိးသံကွၢ်ကတိၤသကိးတၢ်ဒီးပှၤလၢအလဲၤ နီၤတဘျီညါအံၤ တဖုဘၣ်တဖုစုာ်စုာ်ဒၣ်ဝဲလီၤ. เป็นรายกลุ่ม န့ၣ် အခီပညီတအိၣ်ဖှိၣ်တဘျီဃီကိးဒူၣ်ကိးဖုဒဲးတဘျီဃီတမ့ၢ်ယၤန့ၣ်ဘၣ်, ကအိၣ်ဖှိၣ်ဝဲဒၣ်တဖုဝံၤ ကကိးအိၣ်ဖှိၣ်လီၤဆီဒၣ်ဝဲနီၤနီၤ, တဘျီတဖုတဘျီတဖုလီၤ. အခီပညီတဖုန့ၣ် ကသူတၢ်ဆၢကတီၢ် 1 နၣ်ရံၣ်ဧါ, တခီနၣ်ရံၣ်ဧါ, 2 နၣ်ရံၣ်ဧါ, 3 နၣ်ရံၣ်ဧါ, ကွၢ်ဖဲ အဝဲဒၣ်တၢ်ကတိၤသကိးတၢ် နီၤ အဝဲ အစ့ၢ်ကလဲၤ ကယံာ်ဝဲဒၣ်ပှဲၤပနံးပှဲၤနၣ်ရံၣ်လဲၣ်န့ၣ်လီၤ. အဝဲန့ၣ် မ့ၢ်ဝဲဒၣ်တၢ်ကစီၣ်ခိၣ်တီ, ဝံၤဘျီန့ၣ် တၢ်ကစီၣ်ခိၣ်တီဖီလာ်လၢယိၤကျိာ်တဲဝဲဒၣ်လၢ 10 กองกำลังติดอาวุธชาติพันธุ์ที่ครึ่งหนึ่งเคลื่อนไหวอยู่ในรัฐฉาน ทยอยถึงเนปิดอร์ เพื่อเริ่มการเจรจาสันติภาพแบบเผชิญหน้าเป็นรายกลุ่มกับมินอ่องหล่าย ด้านกลุ่มหนุนกองทัพจัดชุมนุมที่ย่างกุ้ง ประณามการแทรกแซงกิจการภายในของต่างชาติ နီၤ တၢ်ကစီၣ်ခိၣ်တီဖီလာ်တဲဝဲဒၣ်လၢပှၤလၢအလဲၤသကိးဝဲဒၣ်တဘျီညါအံၤ အိၣ်ဝဲဒၣ်ခဲလၢာ်န့ၣ် အဖု 10, နီၤ အဖု 10 ဒီးအဖု 10 ကျါအံၤန့ၣ် တဲဝဲဒၣ်ဖးဖီ အခီပညီယဲၢ်ဖုန့ၣ် နီၤ ဟဲဝဲဒၣ်လၢယိၤဒိၣ်အကီၢ်တကပၤ ဒီးပှၤသ့ၣ်တဖၣ်အံၤ တဲဝဲဒၣ်လဲၤတုၤဝဲဒၣ်လၢနေပြည်တော်လံ ဒ်သိးဒီး ကစးထီၣ်ကတိၤသကိးဝဲဒၣ်တၢ်မုာ်တၢ်ခုၣ်ဒီး မင်းအောင်လှိုင် နီၤ မ့မ့ၢ်ပှၤလၢအဆီၣ်ထွဲ နီၤ ပှၤလၢအထံၣ်ဃုာ်ဒီးပယီၤသုးသ့ၣ်တဖၣ်န့ၣ် ပှၤဟဲဆၢထၢၣ်ရဲၣ်လီၤသးကၠီၣ်ဒီးလံာ်မဲာ်ဖျၢၣ်သ့ၣ်တဖၣ် ပှၤဆီၣ်ထွဲဆီၣ်တခူထီၣ်ဝဲဒၣ် အဝဲအပယီၤသုးတဖုန့ၣ် အခံလဲၣ်ကိ နီၤ တကးဒံးဘၣ် အဝဲဒၣ်ပဲာ်အၢပဲာ်သီကဒါက့ၤဝဲဒၣ်ထံချၢကီၢ်ချၢ နီၤ ပှၤပယီၤဖိ ပှၤလၢအဟူးဂဲၤထီဒါကဒါက့ၤဝဲအကစၢ်ထံကစၢ်ကီၢ်သ့ၣ်တဖၣ်န့ၣ်လီၤ. မ့မ့ၢ်တၢ်တဒူၣ်အံၤတမ့ၢ်တဲလိၤလိၤဒီး အဝဲထီဒါဝဲဒၣ် NUG တဲာ်တဲာ်ဖျုးဖျုးလီၤ. အဝဲန့ၣ်ပှၤလၢအအဲၣ်ဘၣ်ပယီၤသုးသ့ၣ်တဖၣ်ဟဲလီၣ်ဖျါထီၣ်သးအိၣ်စ့ၢ်ကီးဝဲဒၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီဖီလာ်န့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ် နီၤ အဝဲပယီၤသုးပှၤကတိၤတၢ်ပၢ ဇော်မင်းထွန်း တဲဝဲ နီၤ အဝဲဒ်အဝဲမ့ၢ်ဝဲဒၣ်ပယီၤသုးပှၤကတိၤတၢ်ပၢပာ်ဖျါထီၣ်ဝဲဒၣ်ဒ်အံၤ, တၢ်ကတိၤသကိးတၢ်မုာ်တၢ်ခုၣ်နီၤ လၢသုးခိၣ်ဒိၣ်စိ နီၤ လီၤစိၤလီၤထီ မင်းအောင်လှိုင် ဒ်အဝဲမ့ၢ်ဝဲ SAC အပှၤပၢၤလီၢ်ဆ့ၣ်နီၤ ဒီးကလုာ်ဒူၣ်ခဲလၢာ်အဖု 10 နီၤ လၢဘၣ်တၢ်ကွဲမုာ်ဃာ်အသုဝဲသ့ၣ်တဖၣ် ဒီးအသုဝဲသ့ၣ်တဖၣ်အၢၣ်လီၤတူၢ်လိာ်လၢဝဲဒၣ်လၢကဟဲန့ၣ် တဲဝဲဒၣ်လၢဂီၤတနံၤ လါမ့ၤအသီ 20 န့ၣ် နီၤ တၢ်အိၣ်ဖှိၣ်လီၤဘီလီၤမုၢ်တခါအံၤ ကစးထီၣ်ဝဲဒၣ်အသးန့ၣ်လီၤ. အဃိသတးန့ၣ် တဲဝဲဒၣ်လၢယိၤကျိာ်တဲဝဲ จะพูดคุยกับตัวแทนของแต่ละกลุ่มแบบเผชิญหน้าทีละกลุ่ม နီၤ တဲဝဲဒၣ်လၢကကတိၤသကိးတၢ်ဒီးပှၤလၢအလဲၤသ့ၣ်တဖၣ် မဲာ်သကိးမဲာ် တဖုဝံၤတဖုန့ၣ်လီၤ. ယဆိကမိၣ်ဒုးဘၣ်ဒီး မ့ၢ်ကွဲမ့ၢ်အိၣ်ဖှိၣ်တဲလီၤသးတၢ်မဲာ်သကိးမဲာ်တဖုဘၣ်တဖုဒုး မ့ၢ် online ကလွဲန့ၢ်ကွဲန့ၢ်ကသူဝဲဒၣ်တၢ်အူတၢ်ပီရဲၣ်သံပာ်ကၢ် နးတချုး ယဆိကမိၣ်သးဒ်သိးဒီးကကွဲန့ၢ်လွဲန့ၢ်ဝဲဒၣ်ကလုာ်ဒူၣ်သ့ၣ်တဖၣ် အသူၣ်အသးန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, ကလုာ်ဒူၣ်လၢအၢၣ်လီၤတူၢ်လိာ် လၢကမၤသကိးဝဲဒၣ် တၢ်မုာ်တၢ်ခုၣ်သဝီညါအံၤန့ၣ် မ့ၢ်ဝဲဒၣ်ပှၤလၢအမၤဝဲဒၣ် NCA န့ၣ် ခဲလၢာ်န့ၣ် အိၣ်ဝဲဒၣ်နွံဖု, နွံဖု ပှၤလၢကမၤသကိးဝဲဒၣ် NCA န့ၣ် မ့ၢ်ခဲလၢာ်န့ၣ် အိၣ်ဝဲဒၣ်နွံဖု ပှၤလၢမၤသကိးဝဲဒၣ် NCA န့ၣ် ဒ်အမ့ၢ်ဝဲဒၣ် တိခိၣ်တဖုန့ၣ် DKBA တၢ်တခါန့ၣ် ဒုးတလိၣ်တဲလၢၤဘၣ်, ကညီ တၢ်ဘၣ်ဘျုးသုးမုၢ်ဒိၣ် ခံဖုတဖုန့ၣ် KNU, KNLA PC နီၤ ပှၤကိးဝဲဒၣ်လၢ ငြိမ်းချမ်းရေး တဒူၣ်န့ၣ် နီၤ သၢဖုတဖုန့ၣ် NMSP နီၤ အဝဲအံၤတလၢၤ နီၤ တလၢၤ party အသီ နီၤ လွံၢ်ဖုတဖုန့ၣ် RCSS SSA အဝဲအံၤန့ၣ်လၢ เจ้ายอดศึก တကပၤ နီၤ တၢ်တဖုအံၤပှၤအဖိအလံၤသ့ၣ်တဖၣ်န့ၣ် ကအုကညီၤရး နီၤ အဲၣ်ဒိးတဲဝဲဒၣ်လၢ နခးပယီၤတၢ်အနံၣ်အလါပှဲၤအံၤ နီၤ အနံၣ် 60 70 လံအံၤန့ၣ် နီၤ ပယီၤကွဲးနၤန့ၣ် နဘၣ်လဲၤအိၣ်ဖှိၣ်ဒီးအီၤဒံး ပှၤအပျဲၢ်အဘီၣ်တဲဆူးတဲဆါရးမး ဘၣ်ဆၣ်နာ်က့ အကစၢ်ဒ်တဆးထီၣ်နၤဘၣ် နီၤ အဝဲန့ၣ်လၢ เจ้ายอดศึก တကပၤ ဒီးယဲၢ်ဖုတဖုန့ၣ် ကိးဝဲဒၣ်လၢ พรรคปลดปล่อยอาระกัน နီၤ ရခၢၣ် အဝဲဒၣ်အ party နီၤ ဝံၤဘျီန့ၣ် ဃုဖုတဖုန့ၣ် နီၤ ယိၤကိးဝဲဒၣ်လၢ องค์กรปลดปล่อยชาติปะโอ နီၤ PNLO နွံဖုတဖုန့ၣ် နီၤ လါဟူ နီၤ လါဟူကဲဝဲ မၠီၣ်တကလုာ် နီၤ အဝဲန့ၣ် တၢ်နွံဖုန့ၣ် မ့ၢ်ဝဲဒၣ်ပှၤနွံဖုလၢအမၤသကိးဝဲဒၣ် NCA န့ၣ်လီၤ. အဃိသတးန့ၣ်ဒီး အဝဲအံၤ နီၤ ပမ့ၢ်ဘၣ်ကွၢ်ကဒါက့ၤ နီၤ ပှၤလၢတလဲၤဘၣ်ဒုးဒ်သိးဒီးပဝဲ နီၤ ပကီၢ်သူလ့ၤတဖု နီၤ အဝဲဒၣ် KNU တပာ်လၢပှၤကျါဘၣ်အဃိဒီး ပသူၣ်မံပသးမုာ်ဒိၣ်မးလီၤ. တဲညီလိၤလိၤ ဘၣ်မနုၤအဃိသတးလဲၣ်န့ၣ် ပထံၣ်ဘၣ်လၢပယီၤသုးန့ၣ် အအိၣ်ဖှိၣ်ယံၤကါန့ၣ် အဘျီတစှၤလံဘၣ် ကိးဝံၤကိးက့ၤ ကိးဝံၤကိးက့ၤ နီၤ ဝံၤဘျီန့ၣ် အဆူမဲာ်ညါန့ၣ် သၢဖုကဒီးတဲဝဲဒၣ်လၢပှၤသၢဖုအံၤန့ၣ် တ sign ထိလီၤ NCA ဘၣ် ဘၣ်ဆၣ်သနာ်က့ဒီး ဘၣ်တၢ်ကွဲမုာ်အီၤ ဒီးပှၤသၢဖုအံၤန့ၣ် လဲၤစ့ၢ်ကီးဝဲဒၣ်န့ၣ်လီၤ. အိၣ်ဝဲဒၣ် နီၤ ဝါ UWSA နီၤ United ဝါ နီၤ ဝံၤလီၤခံဖုတဖုန့ၣ် กองทัพเมืองลา NDAA နီၤ ဝံၤဘျီန့ၣ် အကတၢၢ်တဖုန့ၣ်ဒီး ကိးဝဲဒၣ်လၢ SSPP SSA အဝဲအံၤန့ၣ် ကဲကဒီးဝဲဒၣ်ယိၤဒိၣ်လၢအဂၤတဖု နီၤ SSPP SSA ဒီး เจ้ายอดศึก န့ၣ် အဝဲဒၣ် RCSS SSA န့ၣ် ခံဖုန့ၣ် အကဲယိၤဒိၣ်ဒ်သိးသိးလီၤ. နီၤ ဘၣ်ဆၣ်သနာ်က့တဖီၣ်တဆံၣ်လိာ်သးဘၣ် ခးလိာ်သးဒီယုၢ်ဒီကပျၢၤစ့ၢ်ကီးလီၤ. ဒီးခံဖုလၢာ်န့ၣ် နီၤ လဲၤသကိးဝဲဒၣ်လၢ မင်းအောင်လှိုင် အတၢ်ကွဲမုာ်တဘျီညါအံၤစ့ၢ်ကီးန့ၣ်လီၤ. ကဲ စီၤမ့ထိန့ၣ် တဲဝဲဒၣ်ဒ်အံၤ နီၤ လၢအဖု 10 အကျါန့ၣ် နီၤ အိၣ်ဝဲဒၣ်သၢဖု နီၤ အိၣ်ဝဲဒၣ်သၢဖု ကွဲးဝဲဒၣ်ဒ်အံၤ พลตรี ซอมินทุง บอกว่าใน 10 กลุ่มมีสามกลุ่ม ซึ่งผู้นำสูงสุดได้เดินทางมายังกรุงเนปิดอว์ เพื่อเข้าเจรจาด้วยตัวเอง နီၤ တဲဝဲဒၣ်လၢအဖု 10 အကျါန့ၣ် သၢဖုန့ၣ် နီၤ သၢဖုန့ၣ် အသုဝဲသ့ၣ်တဖၣ်အခိၣ်အနၢ်အဒိၣ်ကတၢၢ်လီၤ. နီၤ မ့ၢ်ပှၤလၢအလဲၤ နီၤ ဒီးအိၣ်ဖှိၣ်လၢအနီၢ်ကစၢ်ဒၣ်ဝဲ နီၤ ဒ်သိးဒီး เจ้ายอดศึก နီၤ RCSS SSA န့ၣ် ပထံၣ်ဘၣ်လၢအနီၢ်ကစၢ်ဒၣ်ဝဲန့ၣ် လဲၤဝဲဒၣ်လၢအကစၢ်စ့ၢ်ကီးန့ၣ်လီၤ. ဝံၤဘျီန့ၣ် နီၤ KNU KNLA PC နီၤ ပၣ်ဃုာ်စ့ၢ်ကီးဝဲဒၣ် ဒီး DKBA နီၤ အခီပညီန့ၣ် အဝဲအံၤမ့ၢ်ဝဲဒၣ်သၢဖု နီၤ လၢအခိၣ်ဒိၣ်နီၢ်ထီကတၢၢ် နီၤ အနီၢ်ကစၢ်ဒၣ်ဝဲ လဲၤလၢတၢ်အိၣ်ဖှိၣ်တဘျီညါအံၤန့ၣ်လီၤ. မ့မ့ၢ်အဂၤဖးနွံဖုန့ၣ် တဲဝဲဒၣ် နီၤ ဆှၢဃီၤဝဲဒၣ် အခိၣ်အဖီလာ်သ့ၣ်တဖၣ်လဲၤလဲၤလီၤ. အခီပညီန့ၣ်ဒီး တုၤမ့ၢ်လၢပထံၣ်ဘၣ်ဒံးဘျီန့ၣ်ဒီး ပတယာ်ဘၣ်က့လီၤ. နီၤ လၢပှၤသ့ၣ်တဖၣ်န့ၣ် မ့ၢ်လဲၤပယီၤအတၢ်ကွဲတၢ်မုာ်တၢ်ကွဲ လၢကမၤတၢ်မုာ်တၢ်ခုၣ်လီၤစိၤလီၤထီတဘျီအံၤဘၣ်ဆၣ်သနာ်က့ဒီး ဆိကမိၣ်လၢအတၢ်နာ်န့ၢ်ပယီၤတမ့ၢ်လၢအိၣ်ထဲန့ၣ်တၢ်ဘၣ်. အဃိသတးန့ၣ် ဆှၢဃီၤဒၣ်တၢ်ထဲပှၤလၢ အခိၣ်အဖီလာ်လဲၤလဲၤလီၤ. တမ့ၢ်လၢအခိၣ်ကျၢၢ်ဒ်သိးဒီး RCSS SSA ဒ်သိးဒီး DKBA ဒ်သိးဒီး KNU KNLA PC သ့ၣ်တဖၣ်ဘၣ်. နီၤ ကဲ ဝံၤဘျီန့ၣ် နီၤ တဲဝဲဒၣ်ဒ်အံၤ, လၢပှၤလၢအလဲၤတဲသကိးဝဲဒၣ်အဖု 10 နီၤ တၢ်မုာ်တၢ်ခုၣ်တဘျီညါအံၤန့ၣ် နီၤ လၢလဲၤတဲသကိးဝဲဒၣ်ဒီး မင်းအောင်လှိုင် တဘျီညါအံၤ မ့ၢ်ပှၤလၢအဟူးဂဲၤဝဲဒၣ်လၢယိၤဒိၣ်အကီၢ်စဲၣ်ပူၤန့ၣ် ခဲလၢာ်န့ၣ် ယဲၢ်ဖု, ဒ်အမ့ၢ်ဝဲဒၣ် RCSS ဝံၤဘျီန့ၣ် SSP, UWSA, NDAA ဒီး PNLO န့ၣ်လီၤ. အိၣ်ဝဲဒၣ်လၢကညီကီၢ်စဲၣ်ခံဖု, ဒ်အမ့ၢ်ဝဲဒၣ် DKBA ဒီး KNU KNLA PC နီၤ မ့မ့ၢ်လၢအဂၤဖးသၢဖုန့ၣ် နီၤ ဒ်အမ့ၢ်ဝဲဒၣ် NMSP န့ၣ် အိၣ်ဝဲဒၣ်လၢတလၢၤကီၢ်, ဝံၤဘျီန့ၣ် ALP န့ၣ် အိၣ်ဝဲဒၣ်လၢရခၢၣ်အကီၢ်, ဒီး LDU န့ၣ် အိၣ်ဝဲဒၣ်လၢကခ့ၣ်အကီၢ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်ဒ်အံၤ ဖဲအပူၤကွံာ် လါအ့ဖြ့ၣ် ဒ်ပသ့ၣ်ညါအသိး တဲဝဲဒၣ်လၢသုးခိၣ်ကျၢၢ်ဒိၣ်စိ ကီၢ်ခိၣ်လီၤစိလီၤထီ မင်းအောင်လှိုင် န့ၣ် ကတိၤဖျါထီၣ်ဝဲဒၣ် လၢပယီၤသုးအတၢ်ကစီၣ်သန့ ကွဲမုာ်ဝဲဒၣ်ကလုာ်ဒူၣ်ကိးဖုဒဲး လၢအမၤ NCA သ့ၣ်တဖၣ်မ့ၢ်ဂ့ၤ, လၢတမၤ NCA ဘၣ်သ့ၣ်တဖၣ်မ့ၢ်ဂ့ၤ, တဲဝဲဒၣ်လၢကဲဟဲခီ ဟဲအိၣ်ဖှိၣ်သကိးလၢနေပြည်တော် တဲဝဲဒၣ် ပကကတိၤသကိးတၢ်မုာ်တၢ်ခုၣ် ဒီးတၢ်အိၣ်ဖှိၣ်တဘျီညါအံၤ ဒ်သိးဒီးယတဲမုၢ်ကီၢ်န့ၣ် အဝဲဒၣ်ဘၣ်တၢ်တူၢ်လိာ်လၢကဟဲဝဲဒၣ်ခဲလၢာ်န့ၣ် အိၣ်ဝဲဒၣ်အဖု 10 န့ၣ်လီၤ. အဖု 10 ဟဲဝဲဒၣ် ဝံၤဘျီန့ၣ် ဒ်လဲၣ်ဂ့ၤ တဲဝဲဒၣ် မင်းအောင်လှိုင် အတၢ်ကွဲမုာ်တဘျီညါအံၤန့ၣ် တကွဲမုာ်ဝဲဒၣ်ဒီး NUG ပဒိၣ်သဃဲၤတဖုအံၤဘၣ်, ဒီးတကွဲဃုာ်စ့ၢ်ကီးဒီး CRPH လၢအကဲဝဲဒၣ် NUG အဘျီၣ်ကရူၢ်လီၢ်လံၤသ့ၣ်တဖၣ်ဘၣ်, ဒီးတကွဲမုာ်စ့ၢ်ကီးဝဲဒၣ် ကမျၢၢ်တၢ်ဒီသဒၢအသုးလၢပကိးဝဲဒၣ် PDF သ့ၣ်တဖၣ်န့ၣ်ဘၣ်. ဝံၤဘျီန့ၣ် တဲဝဲဒၣ် တၢ်ကွဲမုာ် တၢ်အိၣ်ဖှိၣ်တဘျီညါအံၤန့ၣ် လၢဘၣ်တၢ်မၤထီၣ်ဝဲဒၣ်န့ၣ် အဝံသးစူၤ အဝဲဒၣ်ကကယတဲတၢ်ခါကမၣ်တစဲးဖိ အဝဲဒၣ် ဒ်အမ့ၢ်ဝဲဒၣ် PDF သ့ၣ်တဖၣ် တကွဲမုာ်ဝဲဒၣ်ဘၣ် ခီဖျိလၢပှၤသ့ၣ်တဖၣ်အံၤ တဲဝဲဒၣ် မ့ၢ်ဝဲဒၣ် ဒေါ်အောင်ဆန်းစုကြည် အ party NLD အပှၤလီၢ်လံၤသ့ၣ်တဖၣ် ဒီးတဲဝဲဒၣ် ပှၤသ့ၣ်တဖၣ်အံၤန့ၣ် PDF မ့ၢ်ဂ့ၤ CRPH မ့ၢ်ဂ့ၤ NUG မ့ၢ်ဂ့ၤ ပှၤသ့ၣ်တဖၣ်အံၤန့ၣ် ဘၣ်တၢ် ပာ်သုဝဲသ့ၣ်တဖၣ်လၢ ပှၤပူထီၣ်လီထီၣ်တၢ်ပှၤအၢပှၤသီ အဝဲန့ၣ် မင်းအောင်လှိုင် ပာ်ပနီၣ်ဝဲဒၣ်ဒ်န့ၣ်န့ၣ်လီၤ. အဃိသတးန့ၣ် ပှၤသ့ၣ်တဖၣ်အံၤ တဘၣ်တၢ်ကွဲမုာ်အီၤဘၣ်. အဃိသတးဒီးန့ၣ် ဖဲဂီၤခီတဂီၤညါအံၤ ဖဲဝ့ၢ်တကူၣ်အပူၤန့ၣ် ပှၤလၢအဆီၣ်ထွဲဝဲဒၣ် ပယီၤသုး ပယီၤသုး SAC အၢသီတဖုအံၤန့ၣ် အဂၤတဘျုးကယၤညါတဲဝဲဒၣ် အသုဝဲသ့ၣ်တဖၣ်န့ၣ် ပာ်ဖျါထီၣ်သးနီၤ ကၠီၤဝဲဒၣ်ဒီးလံာ်မဲာ်ဖျၢၣ်သ့ၣ်တဖၣ် နီၤ ပာ်ဖျါထီၣ်သးတၢ်လီၢ်န့ၣ်လၢ park တတီၤကိးဝဲဒၣ်လၢ မဟာဗန္ဓုလ နီၤ ဖဲတၢ်လီၢ်တတီၤန့ၣ် အသုဝဲသ့ၣ်တဖၣ်န့ၣ် ဟဲပာ်ဖျါထီၣ်သးန့ၣ် အဝဲ ဟဲပာ်ဖျါထီၣ်သးလၢတၢ်သူၣ်ခုသးခုတဲဝဲဒၣ် သးခုဃုာ်ဒီးတၢ်အိၣ်ဖှိၣ်တၢ်ကကတိၤသကိးတၢ်မုာ်တၢ်ခုၣ်လီၤစိၤလီၤထီတဘျီညါအံၤန့ၣ်လီၤ. ဝံၤဘျီန့ၣ် အဝဲလဲၤပၢအၢပၢသီကဒါက့ၤဝဲဒၣ်ပှၤလၢအဟူးဂဲၤထီဒါဝဲဒၣ်ကီၢ်ပယီၤသ့ၣ်တဖၣ် နီၤ ပှၤကီၢ်ပယီၤဖိကဒဲကဒဲမ့ၢ်ဂ့ၤ ပှၤကီၢ်ချၢလၢဟဲဂီၤစုဂီၤခီၣ်သ့ၣ်တဖၣ်မ့ၢ်ဂ့ၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးန့ၣ်ဒီး ပကဘၣ်ခိးကွၢ်ဒံးနီၤ ပကခိးကွၢ်ပှၤလၢအလဲၤအိၣ်ဖှိၣ်သ့ၣ်တဖၣ်န့ၣ် ဒ်အဝဲဒၣ်အိၣ်ဒီးတၢ်တဲဆိပာ်စၢၤဝဲဒၣ်လၢကကတိၤသကိးဝဲဒၣ်တၢ်မုာ်တၢ်ခုၣ်လီၤစိၤလီၤထီတဘျီညါအံၤန့ၣ် အတၢ်ကကဲထီၣ်လိၣ်ထီၣ်ဒ်လဲၣ် ပကဘၣ်အိၣ်ခိးကွၢ်ကဒါက့ၤ လၢတၢ်ကစီၣ်တဘျီကဒီးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်လၢမုၢ်တနၤညါအံၤ လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုး.